ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်တဘျီကဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါလၢမုၢ်တဂီၤညါအံၤ, ဒီပုၢ်ဒီဝဲၢ်သ့ၣ်တၢ်ကစီၣ်တဂီၤညါန့ၣ်ဒုး ယဆိကမိၣ်သးလၢမ့ၢ်ဝဲဒၣ်တၢ်ကစီၣ်လၢအပူၤကွံာ်တၢ်ကဲထီၣ်သးသီသီန့ၣ်ဒီး ယတဲဂုာ်တံၤသကိးသ့ၣ်တဖၣ်တဘျုးဘျီညါ ဘၣ်ဃးဒီးတၢ်ကစီၣ်တခါအံၤ တနံၤညါအံၤ တၢ်ကစီၣ်လၢအပူၤကွံာ်တၢ်တခါန့ၣ် အဝဲဟဲပၢၢ်ထီၣ်ကဒီးတဘျီလံ, ဒီးမ့ၢ်ဝဲဒၣ်တၢ်သးခုလၢ ပှၤလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ် အဘူးအတံၢ်အဆွေအမျိုးအဖိအလံၤန့ၣ်လီၤ. တၢ်ဂ့ၢ်အံၤမ့ၢ်ဝဲဒၣ် ယိၤပှၤမၤညၣ်လွံၢ်ဂၤအကစီၣ်န့ၣ်လီၤ. ကဲ, တၢ်ကစီၣ်ကွဲးဃာ်ဝဲဒၣ်ကကလဲၣ် ပကလဲၤကွၢ်သကိးတက့ၢ်. တၢ်ကစီၣ်တခါအံၤန့ၣ် ဒီပုၢ်ဝဲၢ်သ့ၣ် ယဟံးန့ၢ်ဝဲဒၣ်လၢ Matichon Online, Matichon Online န့ၣ် ကွဲးလီၤဃာ်ဝဲဒၣ် တၢ်ကစီၣ်တခါအံၤအခိၣ်တီ လၢယိၤကျိာ်ကကအံၤ တဲဝဲဒၣ် မြန်မာ့อภัยโทษ สี่ลูกเรือประมงไทย พร้อมปล่อยกลับไทย အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပယီၤ ပျၢ်န့ၢ်ကွံာ်ဝဲဒၣ် ယိၤပှၤမၤညၣ်လွံၢ်ဂၤအတၢ်ကမၣ် ဒီးကဆှၢက့ၤဝဲဒၣ်လၢယိၤကီၢ်န့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 28 သၢ 2025 ဖဲဂီၤခီ 8 နၣ်ရံၣ် 32 ပနံးန့ၣ်လီၤ. ဖဲယဆ့ၣ်နီၤဖးတၢ်ဆၢကတီၢ်ခါန့ၣ်ဒီး 8 နၣ်ရံၣ်မံးနံး 50 အတၢ်န့ၣ်ဒုးတကၠိဖိန့ၣ်လီၤ တၢ်ကစီၣ်တခါအံၤ. ကဲ, တမံၤဂ့ၤတလၢ်ဂ့ၤဒီး အဝဲန့ၣ်မ့ၢ်ဝဲဒၣ်တၢ်သးခု လၢအဝဲပှၤလၢဘၣ်တၢ်ဖီၣ်ဃာ်အီၤသ့ၣ်တဖၣ်အဘူးအတံၢ်အဆွေမျိုးအဂီၢ်န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဘၣ်ဃးဒီးတၢ်ဖီၣ်တ့ၢ်ဃာ်ဝဲ ယိၤပှၤမၤညၣ်လွံၢ်ဂၤလၢအပူၤကွံာ် ဒ်သိးဒီးပသ့ၣ်ညါအသိးန့ၣ် တဲဝဲဒၣ်ပှၤလွံၢ်ဂၤန့ၣ်ဒီး ဘၣ်တၢ်ဖီၣ်ဃာ်အီၤ လၢအဝဲဒၣ် ပီၣ်လဲၣ်ပူၤလၢရနီၤတကပၤ ဖဲလါထီၣ်အသီ 30 November 2024 ဖဲအပူၤကွံာ် ဒ်သိးဒီးပသ့ၣ်ညါအသိးန့ၣ် တဲဝဲတနံၤညါအံၤ ဖဲ 28 သၢ 2025 Matichon Online အပှၤမၤတၢ်ကစီၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ်ဘၣ်ဃးဒီးပှၤလွံၢ်ဂၤလၢဘၣ်တၢ်ဖီၣ်အီၤအံၤန့ၣ် ပယီၤသ့ၣ်တဖၣ်န့ၣ် အသုဝဲပျၢ်ကွံာ်န့ၢ်ဝဲဒၣ် ယိၤပှၤမၤညၣ်လွံၢ်ဂၤအံၤ အတၢ်ကမၣ်န့ၣ်လီၤ. လၢယိၤကျိာ်န့ၣ် ကွဲးဝဲဒၣ်ကကအံၤ တဲဝဲဒၣ် ผู้สื่อข่าวมติชนออนไลน์ รายงานว่าล่าสุดเมียนมาได้อภัยโทษลูกเรือประมงทั้งสี่คน ပျၢ်န့ၢ်ကွံာ်ဝဲဒၣ်တၢ်ကမၣ် တဲဝဲဒၣ် အနီၢ်ကီၢ်န့ၣ်ဒုး ပုၢ်ဖိဝဲၢ်ဖိ တမ့ၢ်လၢအတၢ်ကမၣ်အိၣ်ဘၣ်လၢအတိာ်ခိၣ်လံ ပယီၤမၤအိၣ်မဲာ်တၢ်လီၤ. ပျၢ်န့ၢ်ကွံာ်ဝဲဒၣ် မၤသးဒ်သိးဒီးဖျါလၢပယီၤန့ၣ် အသးဂ့ၤလီၤ ပှၤတဂၤ. ဝံၤဘျီန့ၣ် တဲဝဲဒၣ် ဟ့ၣ်ဝဲဒၣ်အခွဲး လၢပှၤလွံၢ်ဂၤအံၤ ကဟးထီၣ်ဝဲဒၣ်လၢကီၢ်ပယီၤအပူၤ အဝဲအံၤန့ၣ် တဲဝဲဒၣ်မ့ၢ်ဝဲ SAC, State Administration Council ဟ့ၣ်လီၤဝဲဒၣ်အတၢ်ကလုၢ်နီၣ်ဂံၢ် 27 စိၤတစွၤ 2 ဝး 25 ဘၣ်ဃးဒီးတၢ်ပျၢ်ကွံာ်ပှၤဂၤအတၢ်ကမၣ် sign လီၤဝဲဒၣ်မုၢ်နံၤမုၢ်သီဖဲမဟါတနံၤ 27 သၢ 2025 န့ၣ်လီၤ. အဝဲအံၤ တဲဝဲဒၣ် SAC အတၢ်သးကညီၤဘၣ်ဝဲဒၣ် ယိၤပှၤမၤညၣ်လွံၢ်ဂၤအံၤ ဟ့ၣ်လီၤဝဲဒၣ်တၢ်ကလုၢ် 27 စိၤတစွၤ 2025 မုၢ်နံၤမုၢ်သီန့ၣ်ဒီး ဖဲမဟါတနံၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် ကကအံၤ လၢယိၤကျိာ်န့ၣ်ဒီး တဲဝဲဒၣ် ประธานสภาบริหารแห่งรัฐ ได้ยกเลิกโทษของพลเมืองไทยสี่ราย จากเรือนจำเกาะสอง และพลเมืองฟิลิปปินส์สามราย จากเรือนจำปาอัน တဲဝဲဒၣ်တၢ်ပျၢ်ကွံာ်ဝဲဒၣ်ပှၤတၢ်ကမၣ် တဘျီညါအံၤန့ၣ် ပၣ်ဃုာ်ဝဲဒၣ်ဒီးယိၤပှၤမၤညၣ်လွံၢ်ဂၤ ဘၣ်တၢ်ပျၢ်ထီၣ်ကွံာ်အီၤ လၢကီးသီအဃိပူၤ ဒီးတဲဝဲဒၣ်အဂၤတဒူၣ် ပၣ်စ့ၢ်ကီးဝဲဒၣ်ဒီးပှၤဖံလံးပံးသၢဂၤစ့ၢ်ကီး, အအံၤသၢဂၤအံၤန့ၣ် ဘၣ်တၢ်ပျၢ်ကွံာ်အီၤလၢဃိာ် ပူၤဃိာ်တဖျၢၣ်မံၤလၢပၣ်အဃိာ်ပူၤန့ၣ်လီၤ. ခီပညီန့ၣ်ဒီး ပျၢ်ကွံာ်ဝဲဒၣ်ပၣ်ဒီးယိၤလွံၢ်ဂၤ, ပၣ်ဒီးဖံလံးပံးသၢဂၤန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ကကအံၤ တဲဝဲဒၣ်လၢအတၢ်လံာ်အတၢ်နဲၣ်လီၤအိၣ်ဝဲဒၣ်တခါ ကီၢ်ပယီၤ အလံာ်တၢ်နဲၣ်လီၤ 4 ဝး 1 အဆၢဖိ 1 န့ၣ် ဘၣ်ဃးဒီးတၢ်ကမူးတၢ်ကမၣ် အတၢ်မၤနီၣ်မၤဃါန့ၣ် တဲဝဲဒၣ် တၢ်ပျၢ်ကွံာ်ဝဲဒၣ်ပှၤလွံၢ်ဂၤအံၤတဘျီညါအံၤန့ၣ် အိၣ်စ့ၢ်ကီးဒီးအတၢ်နဲၣ်လီၤ တဲဝဲပှၤလွံၢ်ဂၤအံၤ မ်အသုတမၤကမၣ်တၢ်ဆူမဲာ်ညါ နီတဘျီလၢၤတဂ့ၤ တဲဝဲဒၣ်. အဃိသတးန့ၣ် ပှၤလွံၢ်ဂၤအံၤ မ့ၢ်မၤကမၣ်ဘၣ်ဖုးတၢ် လၢတၢ်သိၣ်တၢ်သီပာ်ပနီၣ်ဃာ်ဝဲဒၣ်အဆၢကတီၢ်အံၤန့ၣ် ပှၤသ့ၣ်တဖၣ်အံၤန့ၣ် တဲဝဲဒၣ် အတၢ်ကမၣ်လီၢ်လံၤလၢဘၣ်တၢ်ပျၢ်ကွံာ်အီၤသ့ၣ်တဖၣ်န့ၣ် ကဘၣ်က့ၤတူၢ်ကဒါဒီးဝဲဃုာ်ဒီးအတၢ်ကမၣ်အသီလၢဘၣ်တၢ်ဖီၣ်အီၤချုးတဘျီကဒီးန့ၣ်လီၤ. ဟ့ၣ်တၢ်ဒိ ပှၤလွံၢ်ဂၤအံၤ တနံၤညါအံၤပှၤပျၢ်ကွံာ်အီၤ, ပှၤသးကညီၤဒီးပှၤပျၢ်ကွံာ်အီၤ, ဘၣ်ဆၣ်သနာ်က့ လၢတၢ်ဆၢကတီၢ် အဖုၣ်ဖုၣ်ကိာ်ဖိ မ့ၢ်မၤကမၣ်ဒီးတၢ်ပယီၤဖီၣ်ဝဲဒၣ်မ့ၢ်ချုးကဒီးန့ၣ် အတၢ်ကမၣ်လၢအပူၤကွံာ် ဟ့ၣ်တၢ်ဒိ ပှၤမ့ၢ်စံၣ်ညီၣ် 5 နံၣ် ကဘၣ်က့ၤတူၢ်ကဒါက့ၤဝဲအတၢ်ကမၣ်လၢအပူၤကွံာ် 5 နံၣ်န့ၣ်ပှဲၤပှဲၤ, ဘၣ်တူၢ်ကဒီးတၢ်ကမၣ်လၢအသီပှဲၤပှဲၤစ့ၢ်ကီးန့ၣ်လီၤ. ကွဲးလီၤဝဲဒၣ်ကကန့ၣ်န့ၣ် ဒီးတဲဝဲဒၣ်တၢ်ပျၢ်ကွံာ်တဘျီညါအံၤန့ၣ် ကွဲးလီၤဝဲဒၣ် ให้เนรเทศออกจากเมียนมา โดยเน้นที่ความสัมพันธ์ทวิภาคีระหว่างประเทศ และเหตุผลด้านมนุษยธรรม တၢ်ပျၢ်ကွံာ်အဝဲသ့ၣ်တဖၣ်အံၤန့ၣ် တဲဝဲဒၣ် မ့ၢ်ဝဲ ကီၢ်ခံဘ့ၣ်အတၢ်ရ့လိာ်မုာ်လိာ် ဒီးအဝဲဒၣ်ပှၤဟီၣ်ခိၣ်ဖိအတၢ်သူၣ်အိၣ်သးအိၣ်ပျၢ်ကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် ပှၤလွံၢ်ဂၤလၢဘၣ်တၢ်ပျၢ်ကွံာ်အီၤအံၤန့ၣ် အမံၤအသၣ်အိၣ်ဝဲဒၣ်ကကအံၤ, တၢတဂၤန့ၣ် မံၤလၢ စူၣ်နၣ် မီကိၣ်ထီ အသးအိၣ်ဝဲ 68 နံၣ်, ပှၤတဂၤအံၤန့ၣ် မ့ၢ်ပှၤ control ချံ, ခံဂၤတဂၤန့ၣ် စပီ ဝံဝး အသးအိၣ် 61 နံၣ်, တၢ်တဂၤအံၤ မ့ၢ်ဝဲဒၣ် ချံစဲး ပှၤဘှီ ယိၤဝဲ ช่างเครื่อง ช่างเครื่อง န့ၣ် ခီပညီ စဲး ပှၤဘှီချံစဲး, ဝံၤဘျီန့ၣ် သၢဂၤတဂၤန့ၣ် นายถาวร พรหมนิมิต อายุ 64 ปี ช่างเครื่อง အံၤတဂၤအံၤ အသးအိၣ် 64 နံၣ်, မ့ၢ်စ့ၢ်ကီးပှၤဘှီချံစဲးစ့ၢ်ကီး တဲဝဲဒၣ် ဒီးအကတၢၢ်တဂၤ အမံၤလၢ ဝံရိၣ် สะพานทอง อายุ 69 ปี ลูกเรือ တၢ်အိၣ်ဝဲထဲပှၤကထူကၢၢ်လဲၣ်လဲၣ်, အအံၤတဂၤန့ၣ် 69 နံၣ်, အအံၤတဂၤန့ၣ်မ့ၢ်ပှၤမၤတၢ်လၢကဘီပူၤန့ၣ်လီၤ. 68 နံၣ်တဂၤ, 61 နံၣ်တဂၤ, 64 နံၣ်တဂၤ, 69 နံၣ်တဂၤ, တၢ်အိၣ် ညါပှၢ်လဲၣ် တၢ်ဖီလာ်ဝဲတၢ်အဖိမၤတဲဝဲဒၣ်လၢပူၤကွံာ်လၢညါ, မၤမ့ၢ်ချ့ တဲဝဲတၢ်ဖိတၢ်ဝၤကသံဘၣ်ဖုလၢဃိာ်ပူၤ, ပှၤသ့ၣ်တဖၣ်န့ၣ် တၢ်အိၣ်ထဲခိၣ်တူၢ်ယူၤနၢ်တူၢ်ခံ ဆၢထၢၣ်တလိၤဆၢထၢၣ်တဃီ အသးပှၢ်လဲၤလဲၤလီၤ တဲဝဲတနီၤနီၤ ဘၣ်အီၣ်ကသံၣ်မ့ၢ် တဲဝဲဒၣ်ကကန့ၣ်, အဃိသတးဒီး မ့ၢ်ကွၢ်လၢသးနံၣ်ဒီးမ့ၢ်စဲးဃဲၤလီၤ. ပှၤအဝဲန့ၣ်ဒီးမ့ၢ်ဝဲဒၣ် ပှၤမံၤပှၤသၣ်လၢဘၣ်တၢ်ပျၢ်ထူၣ်ဖျဲးထီၣ်ကွံာ်အီၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် ကွဲးလီၤဝဲဒၣ်ကကအံၤ တဲဝဲဒၣ် ทั้งนี้การปล่อยตัวสี่ลูกเรือประมงไทยดังกล่าวเกิดขึ้นก่อนหน้าที่ประเทศไทยจะเป็นเจ้าภาพ အီ တဲဝဲဒၣ်ကကအံၤ တၢ်ပျၢ်ကွံာ်ဝဲဒၣ် ယိၤပှၤမၤညၣ်လွံၢ်ဂၤအံၤ ကဲထီၣ်အသး တချုးလၢယိၤကီၢ် ကအိၣ်ဒီးတၢ်အိၣ်ဖှိၣ်တခါ ကိးဝဲဒၣ်တၢ်ထံၣ်လိာ်သးတၢ်အိၣ်ဖှိၣ်ဘ့ကီၢ် အတၢ်အိၣ်ဖှိၣ် ဒီးဖဲန့ၣ်န့ၣ် ပှၤတဂၤဧၢ လီၤဂာ်ဘၣ်ယၤလၢကီၢ်ခိၣ်လီၤစိၤလီၤထီ မ့ၢ်အီၣ်လၢကဟဲအိၣ်ဖှိၣ်ယံၤ ပှၤတဂၤ အဃိသတးဒီးန့ၣ် ယဆိကမိၣ်သးလၢယတၢ်ဆိကမိၣ်မ့ၢ်နီၤ အဝဲအံၤ မ့ၢ်အီၣ်လၢန့ၣ်ဒီး ပာ်ဖျါထီၣ်ဝဲဒၣ်တၢ်သူၣ်အိၣ်သးအိၣ် ဒ်လဲၣ်ဂ့ၤဒ်လဲၣ်ဂ့ၤ ယိၤန့ၣ်ဒီးတူၢ်လိာ်မ့ၢ်အီၣ်လၢလၢကဟဲအိၣ်ဖှိၣ်လၢယိၤကီၢ်လံ. အဃိသတးဒီးန့ၣ် အမ့မ့ၢ်လၢ ပ့တၢ်အဒိန့ၣ် ဒုးနီၢ်ကီၢ်မ့ၢ်အီၣ်လၢန့ၣ်ဒၣ် နမၤဘူးမၤတံၢ်အီၤတန့ၢ်ဘၣ်. ဘၣ်မတၤလဲၣ် ပှၤဝဲဒၣ်ပှၤပာ်ပနီၣ်ဃာ်အီၤလၢတမ့ၢ်ပှၤဂ့ၤပှၤဝါပှၤအၢပှၤသီ ပှၤဝဲအံၤ အဃိသတးဒီးန့ၣ်ဒီး ဒ်လဲၣ်ဒ်လဲၣ်ဂ့ၤ ယိၤတူၢ်လိာ်အီၤ လၢကဟဲအိၣ်ဖှိၣ်လၢယိၤကီၢ်လံန့ၣ် အဃိသတးန့ၣ် ပာ်ဖျါထီၣ်ဝဲဒၣ်တၢ်သူၣ်အိၣ်သးအိၣ်အါ နသးအိၣ်ယၤ ယသးအိၣ်နၤ အဃိသတးဒီးန့ၣ်ဒီး ယကပျၢ်န့ၢ်ကွံာ် နပှၤမၤညၣ်လွံၢ်ဂၤ ပှၤသးပှၢ်မၤညၣ်လွံၢ်ဂၤအံၤ ယကပျၢ်န့ၢ်ကွံာ်နၤ အတၢ်န့ၣ်ဖျါကကန့ၣ်နၤဧၢ ပှၤတဂၤတဲဝဲဒၣ် ဒီးတၢ်အိၣ်ဖှိၣ်လၢမ့ၢ်အီၣ်လၢဟဲအိၣ်ဖှိၣ်ဝဲဒၣ်အံၤန့ၣ် ကကဲထီၣ်ဝဲဒၣ်အသးဖဲလါအ့ဖြ့ၣ် 2 သီ 3 သီ 4 သီ တၢ်ဆၢကတီၢ် 3 သီအတီၢ်ပူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ် ပှၤအါဒံအါဂၤ လၢတၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ် ပှၤအါဒံအါဂၤစ့ၢ်ဝံၤစါသကိးဝဲ တဲဝဲဒၣ် လၢမ့ၢ်အီၣ်လၢ အတၢ်အိၣ်ဖှိၣ်တဘျီညါအံၤ ပှၤအါဒံအါဂၤ အဲၣ်ဒိးသ့ၣ်ညါ အဲၣ်ဒိးထံၣ်စ့ၢ်ကီးဝဲဒၣ် လၢတၢ်ဂ့ၢ်တၢ်ကျိၤ လၢကဟဲအိၣ်ဖှိၣ်တဘျီညါအံၤန့ၣ် ဒ်သိးလၢတၢ်ကစီၣ်ပာ်ဖျါဝဲဒၣ်အသိးန့ၣ် ကဟဲနီၢ်ကီၢ်ဧါ, မ့တမ့ၢ်ဘၣ်ခီန့ၣ် မ့ၢ်တၢ်ဆီတလဲကအိၣ်ထီၣ်တမံၤမံၤဧါန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. ကဲ, အဝဲန့ၣ်ဒီး ပကတဲတ့ၢ်မးလၢ ပယီၤန့ၣ်အမၤတၢ်သ့ လၢအကဲထီၣ်ပှၤအၢပှၤသီလၢဖီၣ်ယိၤပှၤမၤညၣ်လွံၢ်ဂၤလၢအတၢ်ကမၣ်တအိၣ်ဘၣ်န့ၣ် မၤဝ့ၤမၤဝီၤဝဲဒၣ်တုၤလၢဒ်သိးဒီး အတၢ်ကမၣ်တအိၣ်ဘၣ်န့ၣ် ကဲထီၣ်က့ၤလၢအတၢ်ကမၣ်အိၣ်, ဝံၤဘျီန့ၣ် ဒီးမၤဝံၤမၤဝီၤကဒီး ပယီၤန့ၣ် ကဲပှၢ်စၢၤပှၤအၢလၢအဖီၣ်ယိၤပှၤမၤညၣ်လွံၢ်ဂၤအံၤလံ. ဘၣ်ဆၣ်သနာ်က့ဒီးန့ၣ်ဒီး မၤဝံၤမၤဝီၤဝဲဒၣ်န့ၣ် ကဲထီၣ်က့ၤဝဲဒၣ်လၢ အတၢ်ဖီၣ်ယိၤလွံၢ်ဂၤအံၤန့ၣ် အတၢ်ဖီၣ်သဲစး, ဘၣ်မၤဝဲတုၤလၢယိၤန့ၣ် ကဘၣ်အၢၣ်လီၤဝဲဒၣ် အိၣ်ခ့ ယတၢ်ကမၣ်လီၤ. တုၤမ့ၢ်လၢကကန့ၣ်ဘျီန့ၣ် အတၢ်န့ၣ်ဖီၣ်သဲစးလံ. ဝံၤဘျီန့ၣ်ဒီး မၤကဒီးဝဲဒၣ် လၢကဲထီၣ်ပှၤအၢန့ၣ် အနီၢ်ကစၢ်ဒၣ်ဝဲကဲထီၣ်က့ၤပှၤဂ့ၤ ခီဖျိလၢသးကညီၤ ဒီးပျၢ်ကွံာ်ဝဲဒၣ် ပှၤမၤညၣ်လွံၢ်ဂၤအံၤန့ၣ်လီၤ. ပှၤပယီၤအံၤမၤတၢ်ဖးသ့ၣ်ညါ, အနီၢ်ကစၢ်န့ၣ် ကဲပှၤအၢပှၤသီ ပှၤတကျိးပျုၤပှၤတကျိးစၢၤဘၣ်. မၤဝံၤမၤဝီၤန့ၣ် တုၤလၢအကစၢ်တၢ်ကမၣ်တအိၣ်ဘၣ်. ဝံၤဘျီန့ၣ် မၤဝံၤမၤဝီၤကဒီး ကဲထီၣ်ကဒီးလၢပှၤဂ့ၤကဒီး ပျၢ်န့ၢ်ကွံာ်ကဒီးဝဲဒၣ်ယိၤလွံၢ်ဂၤအံၤ ပှၤပယီၤအသးဂ့ၤ တၢ်တကျိးပျုၤ. အဝဲအံၤန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢတဲဂုာ်တံၤဖိသကိးဖိသ့ၣ်တဖၣ် လၢမုၢ်တဂီၤညါအံၤ တၢ်ကစီၣ်ခံခါတခါန့ၣ်လီၤ. ပှၤဒီပုၢ်ဝဲၢ်သ့ၣ်, ဖဲယတဲတၢ်တခါအံၤ ယံာ် ကိးသီၣ်လၢဖးမံၤနၤရ့ရ့ဂီၢ်လီၤ. ဘၣ်ဆၣ်သနာ်က့ဒီး ယကသူပၠးကွၢ် application လၢမၤလီၤမၢ်ကွံာ်ယံာ် အကိးသီၣ်တခါအံၤ, ဒ်သိးဒီးသုတသီၣ်ဖဲယတဲတၢ်အဆၢကတီၢ်ခါတဂ့ၤ, မ့ၢ်အဆင်ပြေတပြေ တဲတဘၣ်ဘၣ် ခိးကွၢ်နီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.